ကဲနီၤ ဒီပုၢ်ဝဲၢ်သ့ၣ်နီၤ, ဘၣ်ဂီၤနံၤဟါလၢအဂ့ၤ ကိးဒံကိးဂၤနီၤ, တနံၤညါအံၤ ယဟဲမၤက့ၤတၢ်လၢအဝဲခိၣ်ခိၣ်နီၤ, လၢခိၣ်ခိၣ်န့ၣ် မ့ၢ်ဘီၣ်ဃီဒီးလဲၤကျီ, မဲာ်ချံဒုးကလဲၤကျီဒံးမး, တနံၤညါဘၣ်ဟဲမၤဆိတၢ်လၢခိၣ်ခိၣ်အံၤနီၢ်လဲလဲနီၤ, အခီပညီန့ၣ် ပှၤမၤဘူၣ်ဒီးသီခါမၤဘူၣ်လီၤ, သီခါမၤဘူၣ်ဒီးပှၤမၤဘူၣ်လီၤ, အလဲၤခံပာ်ခံပာ်ခံပာ်ကန့ၣ်မးနီၤ, တနံၤညါကဟဲထီၣ်မၤလၢခိၣ်န့ၣ် ဟဲထီၣ်ကျီသ့ၣ်ဖိခီၣ်ထံးမး, ဒ်သိးလၢဖုသီခါတဲဝဲဒၣ်သ့ၣ်လၢပသူၣ်လီၤဝံၤန့ၣ် ပမ့ၢ်တကွၢ်ထွဲခံဘၣ်န့ၣ်နီၤ အကဲထီၣ်တၢ်ဟးဂီၤခီလီလီလီၤ, အဃိတၢ်န့ၣ် ပဘၣ်ဟဲကွၢ်နီၤ, ဟဲကွၢ်န့ၣ်သ့ၣ်န့ၣ် တမ့ၢ်လၢဟဲကွၢ်ခီလီလီဘၣ်နီၤ, ပဖုသီခါအဝဲဒၣ် အဟ့ၣ်ဝဲလၢအဝဲဒၣ် တၢ်အိၣ်သးနီၤ, လၢအတၢ်အိၣ်သးဒိၣ်ဒိၣ်ဆံးဆံးအံၤနီၤ, ဒိၣ်ဒိၣ်ဆံးဆံးဝဲဟဲမ့ၢ်နီၤလီၤမးနီၤ, အဃိတၢ်န့ၣ်ဒီး ယဆိကမိၣ်ဒီးယတဟံးဘၣ် ယတဲန့ၣ် အတလိၣ်ဘၣ်တဲဒၣ်အဝဲန့ၣ် တမ့ၢ်လၢ တၢ်မၤစၢၤလၢဖၠၣ်တမ့ၢ်ဘၣ် အဝဲ မ့ၢ်ဒၣ်ဖၠၣ်ကဟ့ၣ်ဝဲလိၤလိၤယါန့ၣ်မးနီၤ, နာ်က့သ့ၣ်ဒီး အန့ၣ်ဒုးတလိၣ်ဘၣ်မး ဆိကမိၣ်ဒီး အဘၣ်နီတမံၤ ကွၢ်လၢသီခါတၢ်အိၣ်သးကဟ့ၣ်လီၤပှၤလီၤ, အန့ၣ်လိၣ်န့ၣ်ပ ယိၤပတဲယါကမဲခးကၠဲ အဝဲန့ၣ် ပကတဲမၤယါန့ၣ် ကဲတဲအါတဲဝဲနီၤ, ပကလဲၤကွၢ်က့ၤတုၤလၢယမၤ ယမၤယကျီနီၣ်ယကဘၣ်ခးလၢကသံၣ်ယဲနီၤ, ဒီဖျၢၣ်န့ၣ် အိၣ် 17 လါယၤနီၤ တၢ်လီၢ်နီၤ, ဒီဖျၢၣ်အပူၤန့ၣ် အဃိတၢ်န့ၣ်ဒီး ပကလဲၤကွၢ်က့ၤသ့ၣ်ညါ ကွၢ်ဒီးဝဲသ့ၣ်ဧၢနီၤ, နီၢ်မ့ၢ်ခ့စုလဲလဲကွၢ်ဘၣ်စု, ပှၤပှၤဝဲဖိပသ့ၣ်စုထံၣ်, တိာ်ကွဲတဘိဒ်ဒ်လၢ အဝဲဟံၣ်လၢပူၤန့ၣ်အိၣ်ဂၤဒီး, တနံၤညါကီးပဟဲကျီနီၣ်လၢအဝဲဒၣ် အပၣ်ဃုာ်လၢဖုဝါမးနီၤ, ဖုဝါလၢတကွဲဖိနီၤ, ဖုဝါ, မ့ၢ်ဖုဝါဒုး အဝဲဒၣ်ပတဲလဲၤကၤဝဲဒၣ်မုာ်လံမး, အကကၤက့ၤ အကအိၣ်က့ၤလၢဖၠၣ်ထီဘိလီၤတဲဝဲဒၣ်, တၢ်အိၣ်လၢဟံၣ်န့ၣ်တမုာ်လၢတၢ်ကပ့ၤကပိာ်ဘၣ်ဝဲတဲဝဲ ယမ့ၢ်တဲယါန့ၣ်ဒီးတဲဝဲ, တၢ်ကပ့ၤကပိာ်ဒီး အကဝီလီၤဂာ်တၢ်လၢအဟံၣ်ပျၢ်ဒီးနီၤ လၢတၢ်တဲဒၢဒူၣ်န့ၣ်, အဝီလီၤတၢ်, မ့ၢ်မၤယါန့ၣ်ဒုးဆိကမိၣ်ဒုး အစမါထံၣ်ဒုးမးအကဂၢၤယါ အမ့ၢ်ဂၢၢ်ဒုးအဂ့ၤလၢအဂီၢ်မးနီၤ, အဝဲန့ၣ်အံၤလ့လ့လ့ ဒုးနဲၣ်ဖုဝါလံဒံး, ဝဲဖု, ယါလဲၤမၤလၢဖု, ကျီကျီနီၣ်မုာ်ယါ, ဘၣ်ကျီနီၣ်ဒီး ဟဲအိၣ်လၢခိၣ်ဘၣ်ကျီနီၣ်လၢဖၠၣ်အံၤဒီး, မ့ၢ်ဝဲ, ဘၣ်ကျီနီၣ်လၢခိၣ် အဝဲဒၣ် နဟဲအိၣ်ယါန့ၣ် နတဲလၢလီၢ်ခံဘၣ်နီၣ်လီၤဘၣ်န့ၣ်, လၢလီၢ်ခံဘၣ်န့ၣ်, နီၣ်လၢလီၢ်ခံဘၣ်, အလိၤညါလၢပြၢလီၤ, အလိၤညါလၢၤဘၣ်နီၤ, မ့မ့ၢ်တၢ်မ့ၢ်အီၣ်ဘၣ်လီၤဘၣ်, လဲၤလၢညါဘျီ ဘၣ်လဲၤလၢညါဒီး, လဲၤညါဘျီလဲၤလၢညါလီၤ, ဂုာ်ခံပၢ်လီၤဘၣ်, ဂုာ်ခံ, ဂုာ်ခံတညီလၢၤဘၣ်, မ့ၢ်ဂုာ်ခံန့ၣ်မၤသးယါလဲၣ်နၤ, ဂုာ်ခံဒီး ဂုာ်ခံဒီးမၤသးကဲလဲၣ်ကဲလီၤတဲနၤတသ့ဘၣ်နၤ, အိၣ်ဝဲဒ်လီၢ်လီၢ်န့ၣ်, တဲတသ့လၢၤဘၣ်နီၤ, အိၣ်ဝဲဒ်လီၢ်လီၢ်လၢအတိခိၣ်န့ၣ်, အမ့ၢ်ဂုာ်ခံဒ်အလီၢ်လၢညါန့ၣ်မ့ၢ်ယၤ, ကဘၣ်တိလၢဒုၣ်ဒါအိၣ်ဖဲန့ၣ်န့ၣ်, မ့ၢ်ယၤ, ကဘၣ်တိတၢ်ကိးမံၤမ့ၢ်ယၤ, အဂ့ၤလံဂ့ၤလံဖု, နဟဲအိၣ်ယၤန့ၣ်ဂ့ၤလံ, ယဆိကမိၣ်ယၤယကဟဲအိၣ်ကဲ အဝဲဒၣ် ယပိာ်မုၣ်ပှၢ်ကယၤ နမၤန့ၢ်ဧါကယၤ ယဆိကမိၣ်ဒီးဃဲဃဲ, ယကမၤကွၢ်ဒီး, တၢ်အံၤဘၣ်ဒီးယၤ ယသးဖိတဖျၢၣ်အံၤတကဆှဲကဆှီဒံးဘၣ်, အတအဲၣ်စီဆှံဒိၣ်ဒိၣ်ဒံးဘၣ်. နဲဒၣ်န့ၣ် နညါဘီၣ်ဒံး, ညါဘီၣ်ဒံးနမၤတန့ၢ်ဒံးဘၣ်. ပှၤနတဲလၢဘီၣ်တဘီၣ်လၢၤယဘၣ်. အဘီဝဲ, အဘီဝဲ. ခဲဂီၤဘံၣ်လီၤမဲာ်, ခံကိးဟးဖျါထလုာ်ထလုာ်ထလုာ်န့ၣ်ပှၤပဲလီၤဘၣ်. မ့ၢ်ကန့ၣ် နန့ၢ်အိၣ်ဆံးအါလဲၣ်လီၤန့ၣ်. အပှၤပာ်ကတုၤ 50 ဖဲယဂီၢ်ဒီး. ပှၤ 50, တတုၤလၢ 50, ဝဲဒၣ်ပှၤ 70 ဘျဲၣ်လံ. 70 ဘျဲၣ်ဧါ. 70 ဘျဲၣ်လံ. 70 စါလဲၣ်. ပှၤ 70 ဘၣ်ဒီး 70 ဒီး 5 လါတကအိၣ်လံမး. အလါန့ၣ်လီၤနီၤ. မ့ၢ်ကန့ၣ် အါန့ၢ်ယဖးအါညါမးန့ၣ်. တၢ်ကိၣ်လဲၣ်နတဲန့ၣ်ဒုးအမ့ၢ်မး ယမၤတန့ၢ်ဒံးဘၣ်ဒၣ်ယဲ. န့ၢ်ဒံးဘၣ်. တၢ်ဘၣ်ဘျီ ယမံယမံမီၢ်တၢ်ကျါဒါဒံး. ဝဲ ကဲပကွၢ်သ့ၣ်ညါဒီးဝဲသ့ၣ်. တၢ်မၤခိၣ်ဃဲလီၤလူၤလၢကၠီ, ဖုဝါ, နဃဲလီၤလူၤယီၤ. ကဲကျဲနၤဂီၢ်နီၤ, လီၤဝဲယကျဲနၤကနၤလီၤ, ဘၣ်ဃးလၢဃဲန့ၣ်, မ့ၢ်ဝဲ, ကျဲကနၤလဲၣ်, နတၢ်နမၤလၢဖဲမညီသံပ့ၤန့ၣ်, ဖဲနၤ, တၢ်လၢဖဲန့ၣ်ဘၣ်နၤယၤလဲၣ်. ဖုထိဖုထိ နီၤ, ဆိကမိၣ်ထီၣ်ဖျၢၣ်လီၤဖျၢၣ်ထီၣ်ဖျၢၣ်လီၤဖျၢၣ်မ့ၢ်ဝဲနီၤ, မ့ၢ်ဝဲနီၤ, ထီၣ်ဖျၢၣ်ထီၣ်ဖျၢၣ်အလီၢ်ခံဒီးမ့ၢ်ဘၣ်လၢလီၤဖျၢၣ်အီၣ်ဝဲကိၣ်နီၤ, အဝဲတကိးသ့ၣ်နီၤ, အသးအိၣ်, အသးနံၣ်အိၣ် 70 ဘျဲၣ်န့ၣ် ခီပညီန့ၣ် အအိၣ်က့ၤလၢဖၠၣ်လီၤမး, ဘၣ်ဃးလၢဒီး, ဘၣ်ဃးလၢအဝဲကဲဝဲၤဒၢးခိၣ်န့ၣ် ကဲဝဲဘျဲၣ်လံနီၤ, ဝဲၤဒၢးခိၣ်ကဲဝဲယၤန့ၣ်တဲဘၣ်ယၤ, တန့ၢ်သ့ၣ်ညါန့ၣ်ဘၣ်ဃး, ယကဲဝဲၤဒၢးခိၣ်မ့ၢ်ဘျဲၣ်လံဘၣ်ဒီး ယကဘၣ်ဟဲမၤက့ၤဒီးဖုဝါယဲလီၤ. ဘၣ်မနုၤဃိလဲၣ် တၢ်ဝဲၤဒၢးခိၣ်ပကဲစးထီၣ်လၢတၢ်ခံသၢနံၤ စးထီၣ်ကဲဝဲၤဒၢးခိၣ်န့ၣ် ကဲမ့ၢ်ကဲ ကဲမ့ၢ်ကဲနီၤ, လီၤ, အဝဲအါထီၣ်တၢ်တကးယဘၣ်, လီၤပျီတၢ်ဖးလဲၢ်ညါ, တခီလီၤဘၣ်နီၤ, နသ့ၣ်, ဒီပုၢ်ဒီဝဲၢ်တနံၤညါဃီဒီး ပကတဲမၤဒ်လဲၣ် မုၢ်ဒုးအခါဘိကဘၣ်ထီၣ် ပတဟဲဘိမ့ၢ်နီတမံၤနီၤ ဖုသီခါဟဲပှ့ၤ ဟဲပှ့ၤအကိၣ်ဒီဒူၣ်နီၤ ပကအီၣ်နၢၤလၢကိၣ်ကလီၤနံၤညါ မၤမ့ၢ်ဂုာ်ဘျီဒီးကဘၣ်ခးကသံၣ်လီၤဒၣ်ပှၤ အိၣ်နီတမံၤခံဒုး ဖိးတရူၢ်ဖိးတရ့ၣ်ပှၤ စုဆါလၢကၠီ တဟဲဘိဒီးမ့ၢ် ဘိဘၣ် တဘိဒီးမ့ၢ်မၤပ့ၢ်ဝဲလဲၣ် လိၣ်ဘၣ် တလိၣ် တၢ်လၢပမၤတၢ်လၢဃိၣ်ဖၠါကန့ၣ် ဆိကမိၣ်ဒီး အပူၤကွံာ်အါတက့ၢ် ပအီၣ်ဟၢဖၢကးပျံၤဘၣ်ဘၣ်လီၤ. တနံၤညါကမၤလၢဟၢဖၢဘဲတူၢ်လၢန့ၣ် ပှၤယကဲယတဲဘၣ်ယဘၣ် မ့ၢ်န့ၣ်ဒီးန့ၣ် မ့ၢ်န့ၣ်ဝံၤလီၤမး ယၤန့ၣ်တလိၣ်ဘၣ် တၢ်လၢမူခိၣ်ယအိၣ်တမုာ်ဘၣ်ယၤန့ၣ် မူခိၣ်နီတမုာ် မူအိၣ်မုာ်ဘၣ် နအိၣ်မုာ်လံလီၤ. ယဆိကမိၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ယမဲာ်သံန့ၣ် ယကအိၣ်လၢရၤပူၤ နအိၣ်လၢရၤပူၤဒီး အိၣ်ရၤပူၤနထံၣ်ဝဲတၢ်အါ ဟဲကီးဟးက့ၤလီၤ လၢဖျီၣ်ခံဖိတဘ့ၣ်လီၤ ပှၤနကိးပှၤလၢန့ၣ် ဆဲးလီၤဝဲလၢထံကျီပူၤတတုၤ အိၣ်လၢရၤပူၤ ကုၢ်ထီၣ်မုာ်ဘၣ် ဒူလၢခိၣ်ပ့ၤပိာ် နအိၣ်ဒူလၢခိၣ်ပ့ၤပိာ် နထီၣ်အိၣ်လၢမူခိၣ်န့ၣ် ပ့ၤပိာ် မူခိၣ်နကလဲၤအိၣ်ယၤလဲၣ် နခံးဒီးဂၤမ့ၢ်ထံ နအိၣ်ကျၢၤဧါ အိၣ်ကျၢၤဘၣ် ထဲဟီၣ်ခိၣ်ကမၣ်ပဟးပလီၢ်ဃံဒံးမ့ၢ်ဧါ နကလဲၤအိၣ်လၢမူခိၣ်န့ၣ် နကလဲၤအိၣ်ယၤလဲၣ် နတၢ်ယီၢ်တအိၣ်နီတမံၤ နလီၤတဲာ်ဝဲဒၣ်မ့ၢ်ဧါ လီၤတဲာ်ဝဲနီၢ်မူခိၣ် ပှၤတဲဒၣ်ပှၤမဲာ်သံပှၤထီၣ်လၢမူခိၣ်နီၤ မ့ၢ်ဧါ မူခိၣ်နကလဲၤထီၣ်ယၤလဲၣ် နသံဘျီ ပှၤကုၢ်နၤဝံၤလီၤဝံၤန့ၣ် နမ့ၢ်က့ၤရၤပူၤဒီး နအိၣ်ဖဲန့ၣ်န့ၣ် မ့ၢ်ဧါ မ့မ့ၢ်နအိၣ်ဖဲရၤပူၤတၢ်က့တၢ်ကွီၤန့ၣ် အိၣ်ဟီၣ်ခိၣ်ဘ့ၣ်အချၢဃံ လၢထးနလဲၤအိၣ်ယၤလဲၣ် မ့မ့ၢ်လၢ နမ့ၢ်ပှိၤဒီး နဘၣ်အိၣ်ဝဲတၢ်အၢၣ်ခိၣ်န့ၣ် တၢ်အၢၣ်ခိၣ်နအိၣ်ကျၢၤ တၢ်လၢတၢ်ပှိၤတလိၣ်န့ၣ် ပှၤတဲတၢ်အၢၣ်ခိၣ်န့ၣ် ပှၤအိၣ်ဝဲတအိၣ်နီတဂၤဘၣ် မ့ၢ်ဧါ အိၣ်နီတဂၤ နအိၣ်ကျၢၤ နအိၣ်သ့ဘၣ် နအိၣ်မ့ၢ်သ့ဘၣ်ဆၣ်န့ၣ် တၢ်မၤကပ့ၤပိာ်အါဒီးကလံၤမ့ၢ်ဟဲကလံၤအူနၤလၢထံၣ်လၢဘၣ်ဆၣ် နမၤပ့ၢ်ဝဲလဲၣ်မ့ၢ်ဧါ နကွၢ်တၢ်အၢၣ်အအိၣ်ခိးဒိၣ်တအိၣ်ခိးဒိၣ်ဘၣ် အဝဲတၢ်အၢၣ်ဒီးကလံၤဒၣ်ဒ်သိးသိးအန့ၣ်ဃီ အမ့ၢ်အူနၤဒီးနဘၣ်လဲၤဃုဝဲန့ၣ် အဃိန့ၣ် အဝဲမ့ၢ်အူလီၤတဲာ်နၤပီၣ်လဲၣ်ပူၤ နလီၤကတၢၢ်ရၤကဒီး မ့ၢ်ဧါ လၢထံသးလုၢ်ထီၣ်ဘၣ်နၤဖဲန့ၣ် ကဲတကိးသ့ၣ်ဧၢ ပကအိၣ်ဘှံးကျဲထီၣ်ကၠိဃဲးထံၣ် ပှၤ မၤဃီအိၣ်ဘှံးဃီနၤဒီပုၢ်ဝဲၢ်သ့ၣ်ဧၢ ကွၢ်လီၤ တီၤဘျါဒ့ဟံၣ် ဟ့ၣ်ခိၣ်ဖျါဒီဒူၣ်ယဲ တီၤဘျါဒ့ အစှၤဂီၢ်ယဲဘၣ် လဲၣ်န့ၣ်ပၢ်န့ၣ် အဝဲဒၣ်ပာ်ဃုာ်နီၤ တနံၣ်အပာ်ဖဲးဖဲဒူၣ်ဒီး အဘိလၢဟံၣ်လီၤမးနီၤ ပာ်ဖဲးဖဲဒူၣ် အဘုဟဲထီၣ်ဂ့ၤမးနီၢ်ပျီယဲနီၤ လၢန့ၣ်လိန့ၣ် တဲလၢပျီခဲထီၣ်လံ လၢပဒၢးဝၣ်ပဒၢးနီၤ မ့မ့ၢ်ယဒၢးဒုးဖျါဂီၤလိၤန့ၣ်ပၢ်န့ၣ် ဖျါဂီၤလိၤဘၣ်န့ၣ် ယဒၢးခိၣ် ဖျါကပ့ၤလီၤ လၢန့ၣ် လိၣ်တၢ်ကတၢၢ်လၢန့ၣ်နီၤ ဖီလာ်ဘ့ၣ်န့ၣ်အိၣ်လၢန့ၣ် ဂီၤအူလၢ ပှၤတၢ်လူၢ်တၢ်တြီၤ နကွၢ်ဖျါဂ့ၤယဲ လၢန့ၣ် ကွၢ်ကန့ၣ် ပှၤကစၢၢ်သူပနူၤ နကွၢ်ဖျါဂီၤဖးဒိၣ်ဖးထီဘျၢန့ၣ်လၢန့ၣ် ကနၤလီၤ ပှၤ မူခိၣ်တဘ့ၣ်တညါ တၢ်ဟ့ၣ်တၢ်ဂ့ၤယဲမး မ့ၢ်မုာ်ဘၣ်လီၤပာ်ဃီဒီး အဝဲဂၤယဲ ယၤတဘၣ်တဒိၣ်လီၤ နီၢ်ဖိဒိၣ်နီၤ ဟဲထီၣ်ကျီနီၢ်ခံဂၤနီၤ သၢဂၤလၢဖုဝါ လၢတပှဲၤဖိ ဟဲထီၣ်ကျီ ပဟဲထီၣ်ကျီနီၢ် နသ့ၣ်ဆိကမိၣ်ကျီမ့ၢ်ဝံၤဒီး ယကဘၣ်ခးအီၤကသံၣ်မး ဘၣ်ကိၢ်လီၤခးကသံၣ်ယဲ ဒီးအသ့ၣ်လၢညါခါန့ၣ် သူၣ်လီၤသ့ၣ်တၢ်ဒူၣ်စှၤဂီၢ်နီၤ ဒ်သိးပှၤဖဲးအီၣ်ဃုာ်ဖဲ ပှၤဆိးလဲၤထီၣ်တၢ်ဘျီ မ့ၣ်အူဟဲထီၣ်ဒ်န့ၣ်ပှၤ အိၣ်ဖဲတၢ်ဖီခိၣ် ဘိၣ်ကသါကမၣ်လၢအဝဲဒၣ်မ့ၣ်အူခုၣ်ဂီၤဒီး ဟဲထီၣ်ကွၢ်သ့ၣ်ပူၤဝၣ်ဖိ သ့ၣ်သံတစှၤဂီၢ်နီၤဖဲ သ့ၣ်သံလၢအကယၤညါဖဲ အိၣ် 100 ဘျဲၣ်ဘျဲၣ် 200 သ့ၣ်သံဖဲ တစှၤသူၣ်လီၤသ့ၣ်တစှၤအီၤဖဲနီၤ အဝဲသံလၢကၠီ မၤတဘၣ်ဘၣ်နီၤ အမ့ၣ်အူကိးတံၢ်မၤပ့ၢ်ဘၣ် အဝဲဒၣ်တၢ်မၤ ကယၤလၢတၢ်ဘူးလၢပှၤမၤတၢ်လီၢ်ဒီးအအိၣ်ယၤန့ၣ်လီၤ. နသ့ၣ်သူၣ်လီၤအသီဒီဒူၣ်န့ၣ် ဘၣ်ဟဲကျီပျီခီၣ်ထံးအဆံးဒံးမး ဝံၤလီၤကခးသံယဲနီၤ ပှၤကျီသ့ၣ်ဖိလၢန့ၣ်ပၢ်န့ၣ် ဝဲဒၣ်အိၣ်က့ၤ ဖီတဒူၣ်အံၤနီၤ ဖီတဒူၣ်အံၤနီၤ ဝဲဖုဝါ ဖုဝါကျီလဲၤလိနီၤအံၤ ကျီလဲၤလိလီၤနီၤ ကဲလဲၤလိ ပှၤဖုဝါန့ၣ်သ့ၣ်မၤတခီလီၤယဲဘၣ်နီၤ အဝဲ ဖီပှၢ်ခိၣ်န့ၣ်ဘၣ်ပာ်ဃာ်နီၤ ဖီပှၢ်ခိၣ်န့ၣ် ဖီပှၢ်ခိၣ်န့ၣ် ပာ်ပာ်ဃာ်န့ၣ် ပှၤန့ၣ်သ့ၣ်ဖီ ဖီဖိဒိၣ်ဒုးကွၢ်ဒုးကွၢ်ဂ့ၤမးတကိးသ့ၣ်နီၤ ကွၢ်ဂ့ၤဘၣ်ဆၣ်သနာ်က့ဒုး အဝဲပကတဲယၤလဲၣ် ယဆိကမိၣ်မ့ၢ်ခးကသံၣ်အီၤဒုး အဝဲဒုးထွဲးလၢမးနီၤ အဖီကီၤလါဖီဒိၣ်အံၤနီၤ အကိးဒၣ်ဖီကီၤလါ မ့မ့ၢ်နမ့ၢ်သ့ၣ်ညါ နာ်က့သ့ၣ်ပအိၣ်ဖဲ အိၣ်ဖဲဒုးအါတက့ၢ်ကိးလၢဖီကီၤလါမး မ့ၢ်ဖီ ဖီစ့န့ၣ် ဖီစ့ဒုးလီၢ်ဆီတမံၤန့ၣ်နီၤ ပှၤတကိးသ့ၣ်နီၤ အဝဲမုၢ်ထူၣ်နီၤ ပဖုသီခါပှဲၤယူၤဘၣ် အဝဲဒၣ် ကွဲးတ့ၢ်နီၤ အဝဲအီၣ်လၢကွဲးတ့ၢ်ဒုးနကွၢ်ဘဲဝဲနီၤ ဃဲလီၤအခိၣ်လံနီၤ အိၣ်ဒီးနတၢ်နမၤရၤလၢန ဖုသီခါ ပာ်လီၤဘၣ်ယဲဖဲအံၤ, အဝဲအီၣ်ယၤ, အီၣ်ယၤဝဲနီၤ, အဝဲဒၣ်ဖုဝါ, ဖုဝါဒုးနတဲမုၢ်ဃ့ၢ်လီၤပာ်ဒုးမၤလီၤဘၣ်, မုၢ်ထူၣ်ဃ့ၢ်လီၤလံနီၤ, မၤကျၢၤမုၢ်ဆူလီၤ, တကဲမးဟ့ၣ်တပျၢ်ဘၣ်, ပှၤဂ့ၤလံဂ့ၤလံ မၤန့ၢ်နၤ ပဝဲဒၣ်မၤဘၣ်န့ၢ်လဲၣ်နၤ, ပဝဲဒၣ်မၤဘၣ်န့ၢ်လဲၣ်န့ၣ်, တဲဝဲခီဒုး တဲဝဲ, တုၤလၢမုၢ်ဃ့ၢ်လီၤတပၤန့ၣ်, တၢ်လၢပှၤအ့ၣ်ဃံဝဲန့ၣ် အီၣ်တန့ၢ်လၢၤဘၣ်တဲဝဲ, အီ တဲယၤန့ၣ်, မ့ၢ်လၢပှၤအီၣ်ဝဲတအ့ၣ်ဃံဘၣ်န့ၣ် အီၣ်န့ၢ်တဲဝဲဒၣ်, တၢ်လၢခံကးဆ့ဝါဘူၣ်လီၤဝဲလဲၣ် ကးဆ့ဝါဒုး အ့ၣ်ဃံဒၣ်န့ၢ်ဝဲဒုး နမၤပ့ၢ်ဝဲလဲၣ်, မ့ၢ်ဧါ, ပှၤတကိးသ့ၣ်နီၤ, လၢန့ၣ် လၢပှဲၤလီၤဝဲ ကဲနီၤ တကိးသ့ၣ်နီၤ ပဟဲထီၣ်မၤတၢ်လၢ ဖၠၣ်ဒုး ပကတဲမၤယဲလၢနီၤ, ဒီးတတဲအါတဲစှၤတၢ်လၢၤဘၣ်နီၤ, တၢ်မၤလၢတၢ်ဘူၣ်နီၤ, မၤလၢကၠီဒုတနီၤနီၤ, တၢ်ပဖုသီခါငါဘၣ်ဒုး ပကဘၣ်ဟံးလီၤမး, နာ်သ့ၣ်ဒီး ပဟံးန့ၣ် ပမၤလၢတၢ်ဘူၣ်ယဖုသီခါဒီး တတဲဃီန့ၣ် ဖုသီခါန့ၣ် အဝဲဒၣ်တဲဝဲယ ယတဟံးဘၣ်မး, ဖုသီခါတဲဝဲဒၣ်ပဟံးဃီ အဝဲငါဝဲမး ကငါဝဲယၤ, အကန့ၣ်ညိန့ၣ် ဆိကမိၣ်တဟံးဘၣ်ဒီး ဟ့ၣ်ဒီးဘၣ်ဟံးလီၤဘၣ်ဒီးနီၤ, တၢ်ဝဲဒၣ် မ့ၢ်တၢ်မံၤပဃုအီၣ်တနံၤအီၣ်နံၤအီၣ်ဒုး ဖဲဒၣ်အကြၢးဒီးကြၢးဒီး ပကဘၣ်ဟံးယဲလီၤ, တဲအါတဲကလီၤဘၣ် ဒီပုၢ်ဒီဝဲၢ်ကွၢ်တၢ်မူကိးဒံကီး ကအိၣ်ဆူၣ်အိၣ်ချ့ကိးဒံကိးဂၤနီၤ, ယွၤဆိၣ်ဂ့ၤ, bye bye.